ဒိၣ်နီၢ်မးန့ၣ်လီၤ. လၢအပူၤကွံာ်န့ၣ် ယမၢဖး magazine န့ၣ် ယဟးဖးဝဲဒၣ် ပှၤသွံၣ်သ့ၣ်တဖၣ်အဂ့ၢ်ဝဲနီၤ, အိၣ်သွ့ အတၢ်မ့ၢ်တၢ်ဒ်လဲၣ်, အ့ၣ်သွ့အတၢ်မ့ၢ်တၢ်ဒ်လဲၣ်, ဘံၣ်သွ့အတၢ်မ့ၢ်တၢ်ဒ်လဲၣ်, အ့ၣ်ဘံၣ်သွ့အတၢ်မ့ၢ်တၢ်ဒ်လဲၣ်ဘၣ်နီၤ. ပှၤကွဲးဒုးယဆိကမိၣ်လၢတနီၤနီၤဒုးကဘၣ် မျးကယၤပှဲၤပှဲၤဒုးတဘၣ်ဘၣ်ဝဲနီၤ, ဘၣ်ဆၣ် ယလဲၤဖးဘၣ်တၢ်ဒ်န့ၣ်ဘၣ်, ယအဲၣ်ဒိးဟ့ၣ်ခီနၤလီၤတနံၤညါအံၤ ဘၣ်ဃးဒီးသွံၣ်ဘၣ်နီၤ, တၢ်သွံၣ်အဂ့ၢ်ဘၣ်နီၤ. ခီဒ်န့ၣ် ကဘၣ်မ့ၢ်လၢတၢ်တဖၣ်အံၤ တၢ်သွံၣ်ဘၣ်နီၤ, ပသ့ၣ်ညါလၢသွံၣ်န့ၣ် မ့ၢ်တၢ်အကါဒိၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. ပသွံၣ်မ့ၢ်စှၤလီၤဒၣ်လဲာ်န့ၣ် ပအိၣ်မူအဂီၢ်န့ၣ် ကီဝဲခဲဝဲ ဒီးပကဘၣ်ဃုတၢ်သွံၣ်လီၤဘၣ်နီၤ. အါတက့ၢ်န့ၣ် ပဝဲပလံာ်စီဆှံကၠိဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ကတဲာ်ကတီၤသးလၢ ပှၤမ့ၢ်ဆူးမ့ၢ်ဆါမ့ၢ်လိၣ်တၢ်သွံၣ်ဒီး ပှၤမ့ၢ်ဆဲးကျိးဝဲဒၣ် ကွဲးဒီးနၤဒီး အဝဲသ့ၣ်တဖၣ်ကဘၣ်လဲၤဟ့ၣ်အသွံၣ်ဘၣ်နီၤ. မ့မ့ၢ်ယဲဒုး ယတဟ့ၣ်ဘူးယသွံၣ်နီတဘျီဘၣ်. ယဟ့ၣ်ယသွံၣ်စ့ၢ်ကီးတန့ၢ်ဘၣ်. ဘၣ်မနုၤအဃိသတးလဲၣ်န့ၣ် ပှၤတဲလၢယဘံၣ်ဘိအိၣ်ဘၣ်နီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤန့ၣ် ပှၤလၢအသူၣ်စူၤသးစူၤဒီးအဲၣ်ဒိးဟ့ၣ်လီၤတၢ်သွံၣ်သ့ၣ်တဖၣ်န့ၣ် အိၣ်ဝဲ အဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီးပှၤလၢ အဟ့ၣ်ပှၤသးသမူလၢပှၤလၢအလိၣ်သ့ၣ်တဖၣ်လီၤဘၣ်နီၤ. အဃိသတးဒီး တၢ်ကတိၤလၢညါန့ၣ် ယအဲၣ်ဒိးမၤလိဝဲဒၣ်ဒ်န့ၣ်လီၤ. လံာ်စီဆှံအဆၢလၢအဘၣ်ဃးဒီးတၢ်သွံၣ်န့ၣ် အိၣ်ဝဲဒၣ်အါမးဘၣ်နီၤ. ဒီးယွၤအံၤပီညါလၢအဘၣ်ထွဲဒီးတၢ်သွံၣ်န့ၣ် မ့ၢ်ယွၤအံၤပီညါလၢအဒိၣ်ယိာ်ဒိၣ်မးလၢ ပကဆိကမိၣ်အီၤတတုၤထီၣ်ဘးဘၣ်. ဒီးဒိၣ်ဝဲယိာ်ဝဲလၢပဝဲပှၤကူပှၤကညီသ့ၣ်တဖၣ်လၢပကဆိကမိၣ်အီၤလီၤဘၣ်နီၤ. ဘၣ်ဆၣ်သနာ်က့ လံာ်စီဆှံဒုးပာ်ဖျါဝဲအသိးန့ၣ် သးအိၣ်ပာ်ဖျါထီၣ်ဝဲဒၣ် သွံၣ်အဂ့ၢ်တစဲးဖိဘၣ်နီၤ. သွံၣ်အဂ့ၢ်ဒီးပကမၤလိတစဲးဖိဘၣ်နီၤ. ဒီးတၢတခါန့ၣ် တၢ်သွံၣ်န့ၣ်မ့ၢ်ဝဲဒၣ်သးသမူဘၣ်နီၤ. ပယီၤတၢ်ကတိၤဒုး သွေးသည်အသက် အသက်သည်သွေး သစ်သွေးဖြင့် အသက်လုဘၣ်ဘၣ်နီၤ. ဒီးအဃိသတးဒီးလံာ်စီဆှံန့ၣ် ပာ်ဖျါထီၣ်ဝဲဒၣ်တၢ်သွံၣ်န့ၣ်မ့ၢ်ဝဲဒၣ်သးသမူတခါလီၤ. ဒီးလံာ် 3 မိၤၡ့ အဆၢဒိၣ် 17 အဆၢဖိ 11 ဒုးပာ်ဖျါထီၣ်ဝဲဒၣ် အဂ့ၢ်ဒ်အံၤ, တၢ်ညၣ်အသးသမူအိၣ်လၢအသွံၣ် ဒီးယကဟ့ၣ်လီၤသုလၢတၢ်လုၢ်လီၢ်အဖီခိၣ်, ဒ်သိးအကမၤပူၤဖျဲးလၢသုဂီၢ်လီၤ. အဂ့ၢ်ဒ်အံၤ, တၢ်သွံၣ်န့ၣ်မ့ၢ်တၢ်မၤပူၤဖျဲးပှၤလၢသးလီၤ. ဒ်န့ၣ်အသိး လံာ်ယိၤဟၣ်အဆၢဒိၣ် 6 အဆၢဖိ 53 န့ၣ် ပာ်ဖျါထီၣ်ဝဲဒၣ်, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီလိၤလိၤ, သုမ့ၢ်တအီၣ်ဘၣ်ပှၤကညီအဖိခွါအညၣ်ဒီး သုမ့ၢ်တအီဘၣ်အသွံၣ်ဘၣ်ဒီး တၢ်မူတအိၣ်လၢသုပူၤဘၣ်နီၤ. အဃိသတးဒီး တၢ်သွံၣ်န့ၣ်မ့ၢ်တၢ်မူလီၤဘၣ်နီၤ. ပသ့ၣ်ညါလၢ လၢလံာ်စီဆှံအပူၤန့ၣ် ပသ့ၣ်ညါလၢ ပှၤလုၢ်တၢ်အဒိၣ်တဖၣ်န့ၣ် ဘၣ်လုၢ်ထီၣ်န့ၢ်ပှၤလၢ အအိၣ်ဒီးတၢ်ဒဲးဘးတဖၣ် လၢဆၣ်ဖိကီၢ်ဖိသွံၣ်ဒ်သိး ပှၤလၢအအိၣ်ဒီးတၢ်ဒဲးဘးတဖၣ် အတၢ်ဒဲးဘးကပျၢ်ကွံာ်ဝဲ, ဒီးလၢတၢ်ဒဲးဘးအဃိ သုတသံလၢၤတဂ့ၤန့ၣ်လီၤ. မ့မ့ၢ်လံာ်စီဆှံအသီတကတုာ်ပူၤဒုး ပသ့ၣ်ညါလၢကစၢ်ယ့ၣ်ၡူးခရံာ်တူၢ်သံသး လၢဒီးအသွံၣ်ယွၤလီၤဝဲဒၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ခဲလၢာ်အဂီၢ်မ့ၢ်နီၤ, ပှၤလၢအစူၢ်က့ၤနာ်က့ၤအီၤတၢ်န့ၣ် အတၢ်ဒဲးဘးကပျၢ်ကွံာ်ဝဲလီၤ. ဒ်န့ၣ်အသိး ကစၢ်ယ့ၣ်ၡူးခရံာ်ဒိလီၤဝဲဒၣ်စပံးထံန့ၣ် မ့ၢ်ဝဲဒၣ်အသွံၣ်, ဒီးမၢပအီဝဲဒ်သိးပကမူဃုာ်ဒီးလီၤထူလီၤယိာ်မ့ၢ်နီၤ. အဃိသတးဒီး ဖဲလၢပမၤဝဲဒၣ်တၢ်အီကိၣ်အီစပံးထံန့ၣ် ပအီဝဲဒၣ်စပံးထံန့ၣ် မ့ၢ်ဝဲဒၣ်တၢ်ပနီၣ်လၢကစၢ်ခရံာ်တဲတ့ၢ်ဝဲပှၤ. အဃိသတးဒီး ပကဘၣ်သ့ၣ်နီၣ်ထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အသွံၣ် လၢသ့ၣ်ဖျၢၣ်ထူၣ်စုညါအပူၤန့ၣ် တူၢ်သံအသး ဒီးဟ့ၣ်လီၤတ့ၢ်ပသးလၢပဝဲ ပှၤတၢ်ဒဲးဘးဖိသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်လၢ ပှၤကညီအတၢ်စံၣ်စိၤတဲစိၤပူၤန့ၣ် ပနၢ်ဟူဘၣ်ဝဲဒၣ် ခူနီၣ်လ့ဒီးနီၢ်မူအ့အဂ့ၢ်မ့ၢ်နီၤ. လၢနီၢ်မူအ့ဟီန့ၣ် ဘၣ်တၢ်ဖီၣ်န့ၢ်အီၤလၢကလီၢ်ဖးဘၣ်ဝဲဒၣ်, ဒီးဖဲန့ၣ်အဆၢကတီၢ်န့ၣ် အဝဲလီၢ်ကီဝဲဒၣ်ခူနီၣ်လ့အသွံၣ်မ့ၢ်နီၤ. ခူနီၣ်လ့န့ၣ် ဒ်သိး နီၢ်မူအ့ကပူၤဖျဲးထီၣ်န့ၣ် အဝဲလဲၤဟ့ၣ်ဝဲဒၣ်ထွံၣ်အသွံၣ်, ဘၣ်ဆၣ်သနာ်က့ကလီၢ်န့ၣ် နၢဝဲဒၣ်ဒီးသ့ၣ်ညါဝဲဒၣ် တမ့ၢ်ခူနီၣ်လ့အသွံၣ်ဘၣ်. ဒီးခူနီၣ်လ့လဲၤဟ့ၣ်ဝဲဒၣ်လၢအစုသွံၣ်, မ့ၢ်ဟ့ၣ်အသွံၣ်သနာ်က့ ကလီၢ်န့ၣ်လီၢ်ကီဝဲဒၣ်လၢ ခူနီၣ်လ့အကိးအသွံၣ်လီၤမ့ၢ်နီၤ. လၢခံကတၢၢ်န့ၣ် ခူနီၣ်လ့ဘၣ်လဲၤဟ့ၣ်လီၤဝဲဒၣ်လၢအကိးအသွံၣ်, ဒီးနီၢ်မူအ့ပူၤဖျဲးထီၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပဝဲပမ့ၢ်ပှၤတၢ်ဒဲးဘးဖိလီၤ. ခရံာ်အသွံၣ်န့ၣ် တူၢ်သံသးလၢပဂီၢ်လၢသ့ၣ်ဖျၢၣ်ထူၣ်စုညါအလိၤအဃိသတးဒီး ပတၢ်ဒဲးဘး ဘၣ်တၢ်ပျၢ်ကွံာ်အီၤလၢခရံာ်အသွံၣ်. အဃိသတးဒီးဆၢကတီၢ်ခဲအံၤန့ၣ် တလိၣ်လၢပလုၢ်ထီၣ်ပာ်ထီၣ်တၢ်လၢ ဆၣ်ဖိကီၢ်ဖိလၢၤဘၣ်. ပလဲၤလၢယွၤအအိၣ်လိၤလိၤ ခီဖျိလၢကစၢ်ယ့ၣ်ၡူးခရံာ် ဟ့ၣ်လီၤတ့ၢ်သံအသး, ဒီးတူၢ်သံအသးဒီး လၢသ့ၣ်ဖျၢၣ်ထူၣ်စုညါလီၤအသွံၣ်န့ၣ် ဘၣ်ယွၤလီၤဝဲအဃိသတးဒီး တလိၣ်လၢပလုၢ်ထီၣ်တၢ်လၢၤဘၣ်. ပသ့ၣ်ညါလီၤ အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လၢ ပဒိးန့ၢ်ဘၣ်လၢကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. အဃိသတးဒီးပသ့ၣ်ညါလၢ တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် တၢ်သွံၣ်န့ၣ်မ့ၢ်ဝဲဒၣ်သးသမူမ့ၢ်နီၤ. အဃိသတးဒီးတၢ်သွံၣ်မ့ၢ်တအိၣ်ဒီးပှၤဒီးပသးသမူစ့ၢ်ကီး တမ့ၢ်လၢကအိၣ်ဘၣ်. ဒီးတၢ်သွံၣ်လၢသူၣ်လၢသးလၢကစၢ်ယ့ၣ်ၡူးခရံာ်ဟ့ၣ်တ့ၢ်ပှၤန့ၣ် မ့ၢ်တအိၣ်လၢပပူၤဒီးပမူစ့ၢ်ကီးတသ့ဘၣ်မ့ၢ်နီၤ. ပဘၣ်ပာ်သူၣ်ပာ်သး. အဃိသတးဒီးပကသ့ၣ်နီၣ်ထီၣ်ဝဲဒၣ်တၢ်သွံၣ်န့ၣ်မ့ၢ်သးသမူလၢနီၢ်ခိအသိးန့ၣ် တၢ်သွံၣ်လၢနီၢ်သးလၢကစၢ်ယ့ၣ်ၡူးခရံာ်အသွံၣ်စ့ၢ်ကီး ကဘၣ်မူလၢပပူၤဒီးပကမူဒီးမၤလၤကပီၤအဂီၢ်န့ၣ်လီၤ. ဒီးတၢ်ခံဘီတဘီန့ၣ် သွံၣ်မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်မ့ၢ်နီၤ. ပသ့ၣ်ညါလီၤ သွံၣ်မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်လီၤ. ပှၤကညီအပူၤန့ၣ် သွံၣ်န့ၣ်မ့ၢ်တအိၣ်န့ၣ် တမ့ၢ်တၢ်ညီဘၣ်. တၢ်သွံၣ်လၢပှၤပှ့ၤန့ၢ်လၢတၢ်ဆါဟံၣ်န့ၣ် တပလီန့ၣ် အပှ့ၤကအိၣ်လၢစိၤဆၢကတီၢ်ခဲအံၤန့ၣ် 30000 50000 ဒုး ပတသ့ၣ်ညါလီၤတံၢ်လီၤဆဲးဘၣ်. တနီၤနီၤဒုးဖဲလၢ ပှၤလိၣ်တၢ်သွံၣ်ဒုး ပကၠိဖိသ့ၣ်တဖၣ်လဲၤဟ့ၣ်တၢ်သွံၣ်ဒီး ဟ့ၣ်တၢ်ခီလီလီၤမ့ၢ်နီၤ. တမ့ၢ်လၢအဝဲသ့ၣ်တဖၣ် နီၤဖးဝဲဒၣ်လၢအပှ့ၤကလံၤဘၣ်. ဘၣ်ဆၣ်သနာ်က့ ပနၢ်ဟူဘူးလၢပှၤလၢအတိၢ်တအိၣ်စ့တအိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ဟဲဆါလီၤအသွံၣ်မ့ၢ်နီၤ. တပလီန့ၣ် 50000 ဘၣ်တသ့ၣ်ညါမ့ၢ်နီၤ. အဝဲန့ၣ်ပနၢ်ဟူမ့ၢ်နီၤ. အဃိသတးဒီးတၢ်သွံၣ်န့ၣ်အိၣ်ဒီးအပှ့ၤအလုၢ်အပှ့ၤသ့ၣ်တဖၣ်မ့ၢ်နီၤ. တၢ်အံၤပမ့ၢ်ဆိကမိၣ်ထိၣ်သတြီၤက့ၤအပှ့ၤလၢနီၢ်နီၢ်န့ၣ် လၢနီၢ်လၢအမ့ၢ်ဝဲဒၣ်သးသမူအံၤန့ၣ် တမ့ၢ်တၢ်နီတမံၤဘၣ်. ကစၢ်ယွၤအတၢ်ရဲၣ်တၢ်ကျဲၤအိၣ်ပာ်စၢၤလၢလံာ်စီဆှံအပူၤလၢအကပှ့ၤက့ၤပှၤလၢအသွံၣ်ဒၣ်ဝဲန့ၣ်လီၤ. တလၢကွံာ်သွံၣ်လၢအမ့ၢ်ဝဲဒၣ်သးသမူန့ၣ် ပှၤကညီအတၢ်ဒဲးဘး တၢ်ဟ့ၣ်အပှ့ၤကန့ၢ်လၢတၢ်နီတမံၤဘၣ်. ဒီးလံာ်ထါစံးထီၣ်ပတြၢၤအယူၢ် 72 အဆၢဖိ 14 န့ၣ်စံးဝဲဒၣ်, ကပှ့ၤက့ၤအဝဲသ့ၣ်အသးလၢတၢ်မၤအၢအစုပူၤ, ဒီးလၢတၢ်မၤနးမၤဖှီၣ်အစုပူၤ, ဒီးအသွံၣ်ကမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအမဲာ်ညါလီၤ. အဃိသတးဒီး ပသ့ၣ်ညါလီၤ ပဟ့ၣ်ပှၤသွံၣ်လုၢ်ပှ့ၤဒိၣ် ထဲထဲန့ၣ်ညါန့ၣ် ကစၢ်ယ့ၣ်ၡူးခရံာ်ဟ့ၣ်ပှၤအသွံၣ်န့ၣ် ကမ့ၢ်တၢ်လုၢ်ဒိၣ်ပှ့ၤဒိၣ်ထဲလဲၣ်မ့ၢ်နီၤ. အဃိသတးဒီး ခရံာ်အသွံၣ်န့ၣ်မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ် လၢအပှ့ၤက့ၤပသး လၢတၢ်မၤအၢအစုပူၤ, ဒီးလၢတၢ်မၤနးမၤဖှီၣ်အစုပူၤ, ဒီးအသွံၣ်ကမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပမဲာ်ညါလီၤ. အဃိသတးဒီး ကစၢ်ခရံာ်အသွံၣ်န့ၣ် မ့မ့ၢ်တၢ်ကလီကလီလၢအဟ့ၣ်ပှၤသနာ်က့ အိၣ်ဒီးအပှ့ၤကလံၤသ့ၣ်တဖၣ်လၢအလုၢ်ဒိၣ်ပှ့ၤဒိၣ်လၢပဟ့ၣ်ဆၢက့ၤအီၤလၢ ထူလၢစ့လၢတၢ်မျၢ်တန့ၢ်ဘၣ်မ့ၢ်နီၤ. အဃိသတးဒီးခရံာ်အသွံၣ်န့ၣ် ပဝဲသ့ၣ်တဖၣ်စ့ၢ်ကီး ပကဘၣ်ပာ်လုၢ်ပာ်ပှ့ၤ, ဒီးနီၢ်ခိတၢ်ပာ်လုၢ်ပာ်ပှ့ၤသွံၣ်သ့ၣ်တဖၣ်အသိးန့ၣ် လၢသူၣ်လၢသးစ့ၢ်ကီး ကစၢ်ခရံာ်အသွံၣ်န့ၣ် မ်ပဝဲသ့ၣ်တဖၣ် ပှၤခရံာ်ဖိသ့ၣ်တဖၣ် ပကပာ်လုၢ်ပာ်ပှ့ၤန့ၣ်တက့ၢ်. ဒီးတၢ်သွံၣ်သၢခါတခါန့ၣ်မ့ၢ်ဝဲဒၣ် သွံၣ်မ့ၢ်တၢ်လၢအမၤဘူၣ်က့ၤပှၤဒီးမၤဃူမၤဖိးက့ၤပှၤန့ၣ်လီၤ. ပသ့ၣ်ညါလၢ ပှၤတနီၤနီၤန့ၣ် ပဝဲ ပမိၢ် ပမ့ၢ်ကဲအ့ၣ်သွံၣ် ပမိၢ်ပပၢ်မ့ၢ်ကဲအ့ၣ်သွံၣ် မ့တမ့ၢ်ဘံၣ်သွံၣ်ဒီး အဖိလံၤသ့ၣ်တဖၣ်န့ၣ် ကမ့ၢ်ဒၣ်အ့ၣ်သွံၣ် မ့တမ့ၢ်ဘံၣ်သွံၣ်လီၤမ့ၢ်နီၤ. အဃိသတးဒီးသွံၣ်န့ၣ်မ့ၢ်ဝဲဒၣ် တၢ်မၤဘူၣ်က့ၤပှၤလီၤ. အဃိသတးဒီး ပှၤတဲလၢပယီၤကျိာ်တဲဝဲဒၣ်လၢ သွေးစကားပြောတယ် မ့ၢ်နီၤ. တနီၤနီၤန့ၣ် ဘူးတံၢ်ဆွေမျိုး တသ့ၣ်ညါလီၤအသးဘၣ်. ဒီးပဝဲတသ့ၣ်ညါလီၤအသးဘၣ် ဘၣ်ဆၣ်သနာ်က့ ခီဖျိလၢသွံၣ်တၢ်ကတိၤအဃိသတးဒီး မၤဘူၣ်မၤတံၢ်က့ၤပှၤမ့ၢ်နီၤ. အဃိသတးဒီးလၢသူၣ်လၢသးန့ၣ် အ့းဖ့းစူးအဆၢဒိၣ် 2 အဆၢဖိ 13 စံးဝဲဒၣ်, မ့မ့ၢ်ခဲကနံၣ်အံၤ လၢယ့ၣ်ၡူးခရံာ်အပူၤန့ၣ် သုလၢအအိၣ်ယံၤတ့ၢ်ဝဲအံၤန့ၣ် အိၣ်ဘူးထီၣ်က့ၤလၢခရံာ်အသွံၣ်အဃိလီၤ. ပသ့ၣ်ညါလၢကစၢ်ယ့ၣ်ၡူးခရံာ်အသွံၣ်န့ၣ် မၤဘူၣ်က့ၤပှၤ, မၤဘူၣ်က့ၤယွၤဒီးပှၤကညီမ့ၢ်နီၤ. မ့တမ့ၢ်ပဝဲသ့ၣ်တဖၣ်န့ၣ် ခီဖျိလၢတၢ်ဒဲးဘးအဃိသတးန့ၣ် ပအိၣ်လီၤဖးဒီးကစၢ်ယွၤဖးယံာ်လံ. ဒီးတၢ်ဒဲးဘးအဘူးအလဲန့ၣ်မ့ၢ်တၢ်သံဒီးတၢ်ဟးဂီၤလီၤ. ပကက့ၤဘူးဒီးကစၢ်ယွၤစ့ၢ်ကီးတမ့ၢ်တၢ်လၢအညီဘၣ်. ဘၣ်ဆၣ်သနာ်က့ ခရံာ်အသွံၣ်န့ၣ် မၤဘူၣ်က့ၤပှၤဒီးယွၤန့ၣ်လီၤ. အဃိသတးဒီး မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ပဘူးက့ၤဒီးယွၤ ဒီးပကဲထီၣ်ဘၣ်ဝဲဒၣ်ကစၢ်ယွၤအဖိ, ခီဖျိလၢကစၢ်ယ့ၣ်ၡူးခရံာ်အသွံၣ်န့ၣ်လီၤ. ဒီးပသ့ၣ်ညါလၢကစၢ်ယ့ၣ်ၡူးခရံာ်အသွံၣ်အံၤ မၤဘူၣ်က့ၤပှၤဒီးစၢဃာ်ပှၤဒ်ပမ့ၢ်ဒူၣ်ဖိထၢဖိတဖၣ်, ဒ်ပစံးတၢ်အသိးန့ၣ် ပဝဲပှၤစူၢ်က့ၤနာ်က့ၤတၢ်အခဲလၢာ်န့ၣ် ပကဲထီၣ်ဘၣ်ဒူၣ်ဖိထၢဖိတဒူၣ်ဃီလၢခရံာ်အဃိန့ၣ်လီၤ. အဃိသတးဒီးပဝဲပမ့ၢ်ပှၤခရံာ်ဖိလီၤ. ပမ့ၢ်ပှၤခရံာ်ဖိကိးဂၤဒဲးန့ၣ် ကစၢ်ခရံာ်အသွံၣ်န့ၣ် မၤဘူၣ်မၤတံၢ်က့ၤပှၤဒီးယွၤ, အဃိသတးဒီးပမ့ၢ်တၢ်တမံၤဃီ, ဒီးပမ့ၢ်ဒၣ်ဒူၣ်ဖိထၢဖိတဒူၣ်, ဒီးပကဲထီၣ်ဘၣ်ဒူၣ်ဖိထၢဖိတဒူၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်စဲဘူးဒီးယွၤ, ဒီးပကဲထီၣ်ဒူၣ်ဖိထၢဖိ, ဒူၣ်ဖိထၢဖိတဒူၣ်ဒီး ပှၤလၢအစူၢ်က့ၤနာ်က့ၤယွၤလံၤလံၤန့ၣ် ဒ်အမ့ၢ်ဝဲဒၣ်ပၢ်အၤဘြၤဟၣ်, ပၢ်အံၤစဲးသ့ၣ်တဖၣ်ဒၣ်လဲာ်န့ၣ်လီၤ. အဃိသတးဒီးလံာ်ကလီးစဲအဆၢဒိၣ် 1 အဆၢဖိ 20 န့ၣ်စံးဝဲဒၣ်, ဒီးလၢအဝဲဒၣ်အဃိ ကမၤဖိးလိာ်က့ၤတၢ်ခဲလၢာ်, ဒီးအကစၢ်ဒၣ်ဝဲဒီးမၤဃူမၤဖိးဝဲလၢထူၣ်စုညါအသွံၣ်အဃိ, တၢ်အိၣ်လၢဟီၣ်ခိၣ်မ့ၢ်ဂ့ၤ, တၢ်အိၣ်လၢမူခိၣ်မ့ၢ်ဂ့ၤ, အဝဲမၤဃူမၤဖိးက့ၤပှၤ. ဒီးအဃိသတးဒီးပသ့ၣ်ညါလၢ ပဃူပဖိးက့ၤဒီးကစၢ်ယ့ၣ်ၡူးခရံာ်အသွံၣ်အဃိန့ၣ်လီၤ. လၢယွၤအဃိသတးဒီး သွံၣ်မ့ၢ်တၢ်လၢအမၤဘူၣ်က့ၤပှၤဒီးမၤဃူမၤဖိးက့ၤပှၤန့ၣ် ပကဘၣ်သ့ၣ်ညါန့ၣ်လီၤ. ဒီးတၢ်ဂ့ၢ်လွံၢ်ဘီတဘီလၢပကမၤလိန့ၣ် မ့ၢ်ဝဲဒၣ်တၢ်သွံၣ်လုၢ်လီၤအသးမး ဒီးတၢ်ဒဲးဘးပျၢ်ဝဲဒၣ်န့ၣ်လီၤ. အဝဲန့ၣ် ဖျါဖဲလံာ်ဧ့ၤဘြံၤအဆၢဒိၣ် 9 အဆၢဖိ 22 လီၤ. တၢ်သွံၣ်မ့ၢ်တလုၢ်လီၤအသးဒီး ပတၢ်ဒဲးဘးတပျၢ်ဘၣ်. တၢ်သွံၣ်န့ၣ်မ့ၢ်အိၣ်ဒၣ်လၢပှၤတဂၤအပူၤန့ၣ် တၢ်ပျၢ်တၢ်ဒဲးဘးဒီးတၢ်မူထီၣ်အိၣ်တသ့ဘၣ်ဘၣ်နီၤ. ပဝဲသ့ၣ်တဖၣ်ဒ်သိးယဲစ့ၢ်ယတဟ့ၣ်ဘူးပှၤသွံၣ်ဘၣ်စ့ၢ်ဒီး ပှၤသွံၣ်န့ၣ် ယသွံၣ်န့ၣ်တမူလၢပှၤပူၤဘၣ်. ဘၣ်ဆၣ်သနာ်က့ပှၤတနီၤနီၤန့ၣ် အဝဲဟ့ၣ်ဘူးပှၤသွံၣ်စ့ၢ်ဒီး အသွံၣ်န့ၣ်မူဝဲလၢပှၤပူၤမ့ၢ်နီၤ. အဃိသတးဒီးပှၤလၢအလိၣ်တၢ်သွံၣ်န့ၣ်မ့ၢ် ပှၤမ့ၢ်တဟ့ၣ်အီၤတၢ်သွံၣ်ဒီးကသံဝဲသပှၢ်ကတၢၢ်န့ၣ်လီၤ. ပဝဲလၢသူၣ်လၢသးန့ၣ် ပမ့ၢ်ပှၤလၢအလိၣ်ဝဲဒၣ်ကစၢ်ယ့ၣ်ၡူးခရံာ်အသွံၣ်ဖးဒိၣ်ဖးဒိၣ်လီၤ. ကစၢ်ခရံာ်အသွံၣ်မ့ၢ်တလုၢ်လီၤလၢပပူၤဘၣ်ဒီး ပမူစ့ၢ်ကီးတသ့ဘၣ်လၢသူၣ်လၢသးမ့ၢ်နီၤ. မ့ၢ်နီၢ်ခိတခီဒုး ပှၤတဂၤလၢအဝဲမ့ၢ်လိၣ်တၢ်သွံၣ်ဒီးတၢ်သွံၣ်မ့ၢ်တလုၢ်လီၤန့ၣ် အဝဲစ့ၢ်ကီးတမူဝဲဘၣ်နီၤ. အဃိသတးဒီး ပမ့ၢ်တဲအါထီၣ်တစဲးန့ၣ် ပမ့ၢ်လၢတၢ်သးခုကစီၣ်မ့ၢ်နီၤ, ပမ့ၢ်တတဲတၢ်သးခုကစီၣ်ဆူပှၤဂၤအိၣ်ဘၣ်ဒီး တၢ်သးခုကစီၣ်ဘၣ်ထွဲဒီး သွံၣ်ဒီးတၢ်မူအံၤလၢပှၤဂၤဒိးန့ၢ်ဘၣ်စ့ၢ်ကီးတသ့ဘၣ် လၢသူၣ်လၢသးမ့ၢ်နီၤ. ပမ့ၢ်ကွၢ်လၢအဒိန့ၣ် ချံတဘ့ၣ်န့ၣ် မ့ၢ်လီၤထွံဒီး ပကဘၣ်လူၤက့ၤအီၤမ့ၢ်နီၤ. ဒီးချံဂၤတဘ့ၣ်ကဘၣ်လူၤက့ၤအီၤမ့ၢ်နီၤ. အဃိသတးဒီးပှၤကညီတဂၤန့ၣ် မ့ၢ်လီၤထွံဒီးပှၤကညီကဘၣ်လူၤက့ၤအီၤလီၤ. လၢပဃိာ်ပဃၢၤ ဒီးလၢပပှၤကညီအသိးအကျါသ့ၣ်တဖၣ် ပှၤလၢအတထံၣ်သ့ၣ်ညါက့ၤခရံာ်သ့ၣ်တဖၣ်အိၣ်အါမးလီၤ. ယထံၣ်လၢပဝဲသ့ၣ်တဖၣ်ပမၤတၢ်သးခုကစီၣ် ပဝဲပှၤခရံာ်ဖိပှၤကညီသ့ၣ်တဖၣ် ဘၣ်ဆၣ်သနာ်က့လၢပပှၤကညီအသိးအကျါအဃိန့ၣ် ပှၤလၢအိၣ်လၢမိၢ်လုၢ်ပၢ်လၢ်သ့ၣ်တဖၣ်အိၣ်အါမး ဒီးပဝဲသ့ၣ်တဖၣ်ပကဘၣ်လူၤက့ၤအီၤမ့ၢ်နီၤ, ကဘၣ်လူၤက့ၤအီၤပှၤကညီ ဘၣ်လူၤက့ၤပှၤကညီမ့ၢ်နီၤ. အဃိသတးဒီး ပဘၣ်မူဒီးမၤတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး လၢသူၣ်လၢသးစ့ၢ်ကီးမ့ၢ်တၢ်လၢအရ့ဒိၣ်လီၤ. ဧ့ၤဘြံၤအဆၢဒိၣ် 9 အဆၢဖိ 22 န့ၣ်တဲဝဲဒၣ်, ဒီးဒ်တၢ်သိၣ်တၢ်သီအသိး တၢ်ခဲလၢာ်ဃၣ်ဃၣ် ဘၣ်တၢ်မၤကဆှီလၢတၢ်သွံၣ်လီၤ. ဒီးတၢ်သွံၣ်လုၢ်လီၤအသးတအိၣ်ဘၣ်ဒီးတၢ်ပျၢ်ကွံာ်တၢ်တအိၣ်ဘၣ်. အဃိသတးဒီး ပသ့ၣ်ညါလၢခရံာ်အသွံၣ်န့ၣ် လုၢ်လီၤတ့ၢ်လံပှၤဒီးပျၢ်တ့ၢ်ပတၢ်ကမၣ်လံ. ဒီးပဝဲသ့ၣ်တဖၣ်စ့ၢ်ကီးလၢပကဒဲကဒဲအဂီၢ်န့ၣ် အလီၢ်စဲဃဲးလၢနီၢ်ခိတခီန့ၣ် ပကဘၣ်လုၢ်လီၤတၢ်သွံၣ် လၢအမ့ၢ်ဝဲဒၣ်တၢ်မၤတၢ်သးခုကစီၣ်, ဒီးလၢနီၢ်ခိတခီန့ၣ် ပသ့ၣ်ညါလၢ ပှၤတဂၤန့ၣ်အသွံၣ်မ့ၢ်လိၣ်ဒီး ကဘၣ်တၢ်လုၢ်လီၤန့ၢ်အီၤတၢ်သွံၣ်မး အဝဲကအိၣ်မူအသိးန့ၣ် ပကအိၣ်မူမၤဝဲဒၣ်အဂ့ၤကတၢၢ်န့ၣ်တက့ၢ်. ဒီးတၢ်ကတိၤလၢခံန့ၣ် တၢ်လၢ တၢ်ဟ့ၣ်တၢ်သွံၣ်န့ၣ် မ့ၢ်တၢ်မၤအဂ့ၤကတၢၢ်အကျါတမံၤအဃိဒီး ပဝဲသ့ၣ်တဖၣ် ပှၤကညီသ့ၣ်တဖၣ် ပကမၤ ပမၤမ့ၢ်နီၤ, ပအိၣ်လၢဖဲအံၤန့ၣ် အါတက့ၢ်န့ၣ် ပှၤမ့ၢ်လိၣ်တၢ်သွံၣ်န့ၣ် ပှၤမ့ၢ်ဃ့တဘျီဃီန့ၣ် အါတက့ၢ်န့ၣ် ပဝဲသူၣ်ဘီၣ်သးစၢ်ဖဲအံၤမ့ၢ်ဂ့ၤ လံာ်စီဆှံကၠိဖိသ့ၣ်တဖၣ်န့ၣ် ဂုာ်ကျဲးစၢးထဲအံၤထဲဘၣ်လၢဟ့ၣ်မ့ၢ်နီၤ, ဒီးအဝဲသ့ၣ်တဖၣ်ဟ့ၣ်တ့ၢ်လံ. ဒီးလၢညါပသရၣ်ဒိၣ်ဒု အဝဲတဲဝဲဒၣ် တၢ်ဟ့ၣ်ဘူးတၢ်သွံၣ်န့ၣ် အိၣ်လံ 52 ပလီလံမ့ၢ်နီၤ, လၢအဝဲအိၣ်ဂံၢ်အိၣ်ဘါအဆၢကတီၢ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်မၤလၢအဂ့ၤမ့ၢ်နီၤ, ပကမၤတုၤခဲအံၤဒီး စံးဝဲ စံးဘၣ်ပှၤလၢကုၢ်လၢအဂ့ၤအကလုၢ်တီတစုမ့ၢ်နီၤ, အဝဲန့ၣ်ပဟ့ၣ်တၢ်သွံၣ်, ဒီးတၢ်သွံၣ်ဘၣ်ထွဲဒီးပနီၢ်ခိဒီဂၤညါ ဒီဂၤညါလီၤမ့ၢ်နီၤ, ပစုစ့ၢ်ကီး ပမ့ၢ်ဘၣ်ဒိန့ၣ် အသွံၣ်ဟဲထီၣ်လီၤ, ပခီၣ်န့ၣ် မ့ၢ်ဘၣ်ဒိဒီးအသွံၣ်ဟဲထီၣ်လီၤ, ပခိၣ်န့ၣ် မ့ၢ်ဘၣ်ဒိစ့ၢ်ကီးအသွံၣ်ဟဲထီၣ်, နၢ်န့ၣ် မ့ၢ်ဘၣ်ဒိဒီးအသွံၣ်ဟဲထီၣ်လီၤမ့ၢ်နီၤ. အဃိသတးဒီးသွံၣ်န့ၣ် တုၤဃီၤဆူပနီၢ်ခိဒီတဂၤညါ အဃိတသ့ဖဲသ့ဒီး ပကဘၣ်မၤတၢ်သးခုကစီၣ်လၢကျဲကိးဘိဒဲးမ့ၢ်နီၤ, လၢသူၣ်လၢသးန့ၣ် ပကဘၣ်မၤတၢ်သးခုကစီၣ်လၢကျဲကိးဘိဒဲး ဒ်သွံၣ်လဲၤတၢ်အသိးမ့ၢ်နီၤ. ဘၣ်ဆၣ်ဒီးတၢ်လၢပကဘၣ်ပာ်သူၣ်ပာ်သးအီၤန့ၣ် ဖျါဖဲ 1 ကရံၣ်သူး အဆၢဒိၣ် 15 အဆၢဖိ 50 စံးဝဲဒၣ်, တၢ်သွံၣ်ဒီးတၢ်ညၣ်န့ၣ် ဘၣ်သးယွၤအဘီအမုၢ်တသ့ဘၣ်. ပမ့ၢ်မၤဒၣ်ထဲပနီၢ်ခိမ့ၢ်နီၤ, နီၢ်ခိလၢပဟ့ၣ်တၢ်သွံၣ်လၢတၢ်မၤဂ့ၤမၤစၢၤန့ၣ် တအိၣ်ဃုာ်ဒီး တအိၣ်ဃုာ်ဝဲဒီးတၢ်နာ်ဒ်ခရံာ် ပှၤတစူၢ်က့ၤနာ်က့ၤတၢ်တဖၣ်မၤဝဲအသိးန့ၣ် မၤဝဲထဲလဲၣ်ထဲလဲၣ်ဘၣ်ဆၣ် န့ၢ်ဘၣ်သါယွၤအဘီအမုၢ်တသ့ဘၣ်. အဃိသတးဒီးပအဲၣ်ဒိးစံးဝဲဒၣ်လၢ ပဟ့ၣ်တၢ်သွံၣ်လၢနီၢ်ခိအသိးန့ၣ် တၢ်သွံၣ်လၢနီၢ်သးစ့ၢ်ကီး ပကဘၣ်မၤခံခါစလၢာ်လီၤ. ဒ်သိးယွၤအဘီအမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. အဃိသတးဒီး အဲၣ်ဒိးကျၢၤတံၢ်က့ၤလၢ တၢ်သွံၣ်လၢအမ့ၢ်ဝဲဒၣ် တၢ်သွံၣ်လၢအမ့ၢ်ဝဲဒၣ် ပအိးထီၣ်ဃာ်ဝဲဒၣ်အခီပညီဖိမ့ၢ်နီၤ, အခီပညီဖိလၢအမ့ၢ်ဝဲဒၣ် blood မ့ၢ်နီၤ, blood သွံၣ်န့ၣ်မ့ၢ်တၢ်အကါဒိၣ်လၢပတၢ်အိၣ်မူပူၤလီၤ. သွံၣ်န့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤလၢကစၢ်ယွၤဟ့ၣ်ပှၤ, ဒီး L န့ၣ်မ့ၢ်ဝဲဒၣ်ကစၢ်ယွၤအတၢ်အဲၣ်ပှၤအဃိသတးဒီး ပဒိးန့ၢ်ဘၣ်ကစၢ်ယွၤအသွံၣ်, ဒီး O ကစၢ်ခရံာ်နီၢ်ကစၢ်ဒၣ်ဝဲအိၣ်လၢတၢ်ဒိကနၣ်ဘၣ်ယွၤအကလုၢ်, ဒီးအဝဲ ဟ့ၣ်လီၤတ့ၢ်အသးလၢပဂီၢ်, ဒီး O လၢအမ့ၢ် offer မ့ၢ်နီၤ, တၢ်ဟ့ၣ်လီၤသး, ကစၢ်ခရံာ်ဟ့ၣ်လီၤသး, ဒီး dedicate အဝဲပာ်စီဆှံထီၣ်က့ၤအသးဒီးပဝဲသ့ၣ်တဖၣ်စ့ၢ်ကီးအလီၢ်အစဲဃဲၤလၢ ကစၢ်ယွၤဟ့ၣ်ပှၤသွံၣ်, ဒီးဒ်ပဟ့ၣ်ပှၤညီအသိးန့ၣ် လၢသူၣ်လၢသးသွံၣ်လၢအမ့ၢ်ဝဲဒၣ်ကစၢ်ယွၤစ့ၢ်ကီးပကဘၣ်ဟ့ၣ်မ့ၢ်နီၤ. မုၢ်မဆါတနံၤစ့ၢ်ကီးလိၣ်ဝဲဒၣ်ခံမံၤခံထွဲလီၤဒီးန့ၣ် မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပသးဒီးမၤလိသကိးဝဲဒၣ်တၢ်ဂ့ၢ်ဖိတဆံတက့ၢ်. ဘၣ်ဃးဒီးသွံၣ်အဂ့ၢ်လီၤ. တမ့ၢ်တၢ်လၢတၢ်ပှဲၤဘၣ်မ့ၢ်နီၤ, သွံၣ်အဂ့ၢ်ဒုးအိၣ်အါကံဘၣ်နီၤ. ဘၣ်ဆၣ်မ့ၢ်တမ့ၢ်တၢ်လၢတၢ်ပှဲၤသနာ်က့ ယနာ်လၢ ကမ့ၢ်စ့ၢ်ကီးသးတၢ်ဂံၢ်တၢ်ဘါလၢတနံၤညါအံၤပမၤလိ တဆံတက့ၢ်ဖိမ့ၢ်နီၤ. အဃိသတးဒီး မ့ၢ်ဝဲဒၣ်တနံၤညါအံၤတၢ်ဒုးသ့ၣ်နီၣ်ထီၣ်က့ၤပှၤ လၢအမ့ၢ်ဝဲဒၣ်သွံၣ်န့ၣ်မ့ၢ်တၢ်အကါဒိၣ်အသိးန့ၣ် လၢသူၣ်လၢသးသွံၣ်စ့ၢ်ကီး ပကမၤစ့ၢ်ကီးန့ၣ်တက့ၢ်န့ၣ် မ့ၢ်ဝဲဒၣ် တနံၤညါအံၤတၢ်မၤလိန့ၣ်လီၤ.